လၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ပှၤဒိကနၣ်တၢ်ဖိခဲလၢာ်, ဆၢဂ့ၤဆၢဝါဘၣ်သု, မ်သုကအိၣ်ဆူၣ်အိၣ်ချ့သူၣ်ဖှံသးညီ မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤ, မ့ၢ်ကဘုးခံအတၢ်ဆၢဂ့ၤဆၢဝါဆိသုလီၤ. ဒီးတခီအံၤဒုး ကဘုးခံကဟဲ ဒီးကတဲပၠးသု အတၢ်အိၣ်မူအိၣ်ဂဲၤ တၢ်လၢအပူၤကွံာ်တၢ်လဲၤခီဖျိအဂ့ၢ်မး, အဝဲန့ၣ်ဒီး ယတဲလံတဘျီလံ လၢ 2018 န့ၣ်, လၢယ YouTube channel ဟီ YouTube channel အဟးဂီၤတဖျၢၣ်န့ၣ်, ဒီးဖိလံၤပုၢ်ဝဲၢ်တနီၤ တဲဝဲတဲစၢၤဒံးကသါ ခီဖျိလၢတၢ်လီၤမၢ်ကွံာ်လံအဃိန့ၣ်, တဲစၢၤက့ၤသးဒီးကဲထီၣ်ဝဲတၢ်စံၣ်စိၤတဲစိၤတခါ ယဆိကမိၣ်ခီဒုး, ဒီးဒ်လဲၣ်ဂ့ၤဒ်လဲၣ်ဂ့ၤလီၤနီၤ, ဒိးသန့ၤအသးလၢပှၤဒိကနၣ်တၢ်ဖိလီၤ, ကနၣ် မ့ၢ်မုာ်, မ့ၢ်အဒိကနၣ်ဒံးဒီးကနၣ်သ့နီၤ, ကနၣ်မ့ၢ်တကဲတကီလၢၤဘၣ်ခီဒုးဒီး တိၢ်မ့ၢ်န့ၢ်မ့ၢ်သ့ၣ်နီၣ်ထီၣ်က့ၤလၢ ယတဲလံတဘျီဃီဒီးတဘၣ်တၢ်နီတမံၤဘၣ်, အဝဲ အိၣ်ဒၣ်ဝဲလၢပှၤဒိကနၣ်တၢ်ဖိ အစုပူၤလီၤနီၤ, အဝဲတဲဝဲအဲၣ်ဒိးတဲက့ၤသးလၢ ယမၤအီၣ်ကနဲအဂ့ၢ်မး ဒီးမ့ၢ်လီၤနီၤ, တၢ်လၢယၤန့ၣ်တဘျီတဘျီန့ၣ်ဒီးယတဲလံ, ယဲန့ၣ်ဘၣ်ဃးလၢတၢ်နာ်ဒ်န့ၣ်တကလုာ်လၢ သ့ကစၢ်ဝးကစၢ် ကုကပှၢ်ကုကစၢ်ပှၢ်ကစၢ် ထံကျိထံကွၢ်ကစၢ် ကစၢၢ်ကစၢ်ကလိကစၢ်န့ၣ်, ယနာ်လၢတအိၣ်ဘၣ်မး, မ့ၢ်အိၣ်နာ်က့ အဝဲအကျဲဒီးအကစၢ်ဒီးလဲၤဒၣ်ဝဲ တၢ်လၢဆၣ်ဖိကီၢ်ဖိတၢ်တမံၤလၢ်လၢ် တၢ်လၢပှၤကညီကဘၣ်မၤဝဲ, ပှၤကညီကဘၣ်အီၣ်ဝဲန့ၣ် ပမၤအီၣ်သ့လီၤ. အဃိန့ၣ်ဒီး ယကတဲစ့ၢ်ကီးသီတဘျီနီၤ, ယကတဲ တၢ်လဲၤခီဖျိတၢ်ဖံးအီၣ်မၤအီၣ်န့ၣ်ဒီး ယကတဲအီၤ ခံခါသၢခါနီၤ, လၢဘၣ်ဃးတၢ်မၤအီၣ်ကနဲအဂ့ၢ် အဝဲန့ၣ်ဒီး လၢယလဲၤလီၤအိၣ်လၢ ပှၤကိးလၢကိၣ်ဖျါလိာ်ကျိလၢသုးက့သၢလၢသုးရ့ၣ်ဃိးလၢ အဝဲကဲဝဲပှၤကိးလၢထိၣ်အီၣ်ဖ့ဒၢန့ၣ် အကဲဝဲတၢ်ဂီၤပူၤ တၢ်ဂီၤပူၤဖဲန့ၣ်လီၤမး, လၢယအိၣ်ဃီဒုဒီး ယတ့အီၣ်ယဒၢးဒီး ပှၤကိးလၢထိၣ်အီၣ်ဖ့ဒၢန့ၣ်, ဒီးပုၢ်ဖိဝဲၢ်ဖိလၢ န့ၢ်ပှၤဒီးအဝဲကိးလၢထိၣ်အီၣ်ဖ့ဒၢန့ၣ်, ဒီးအဝဲန့ၣ်ဒီး ဘၣ်လၢ ကွဲဘၣ်ကနဲဘၣ်အခါဒီး အဝဲအန့ၣ် တၢ်န့ၣ်ဂ့ၤ ပ ယလဲၤထီၣ်လၢ ကၠီၤခးဒၢ လၢ အဝဲပှၤကိးလၢဝးဒိၣ်ခိၣ်အထီၣ်ဆူ တၢ်ဖီခိၣ်ဆူ ပှၤကိးလၢ အန့ၣ်ဘျးထးမနုၤဧါ, အဝဲဖဲန့ၣ်န့ၣ် ပှၤဖဲတၢ်ဘၢတီၤန့ၣ် ပှၤကိးလၢအဝဲယွၤဟီၣ်ဖိ, ပှၤကိးလၢတၢ်လီၢ်တီၤန့ၣ် ယွၤဟီၣ်ဖိန့ၣ် အဝဲစုၣ်ဝဲတထိၣ်ဝဲ စုၣ်ခိၣ်န့ၣ်ဒီးတမ့ၢ်အဒိၣ်လၢဒၢထီလၢဒၢအနါဒိၣ်ဒုဒိၣ်နၤအံၤ, အထီဃီဒုဒီး စုၣ်လၢအဂၤန့ၣ် အတၢ်ထီန့ၢ်အအိၣ် ဒီးအတၢ်ဖုးန့ၢ်အအိၣ်, အဝဲအိၣ်တီတီဖဲယွၤဟီၣ်ဖိလ့ခိၣ်ဒူန့ၣ် တၢ်ကဲဝဲကၢၢ်ခိၣ်ဒူကၢၢ်ဖးထီမး, အန့ၣ် တၢ်လၢယွၤဟီၣ်ဖိန့ၣ် အဝဲလၢပျၢၤန့ၣ် အဝဲတဲဝဲဒၣ်, အဝဲလၢပျၢၤခီန့ၣ် တၢ်တဲဝဲဒ်သိး သီဘုၣ်သီခါဖၠၣ်မနုၤအန့ၣ် တၢ်ဝံတၢ်ကလၤတရဲမးခါဒ်န့ၣ်သ့ၣ်တဖၣ်န့ၣ်မး အဝဲအိၣ်, ဒီးပှၤလၢသးပှၢ်လၢပျၢၤလၢအဝဲနၢၤဒံးတၢ်အူတၢ်ပီဒီး ပကတဲတ့ၢ်မးလၢဒ်သိးနၢၤတရဲမးခါတဲမုၢ်တဲပှဲၤကျါန့ၣ်မး, အဝဲအတၢ်အိၣ်လၢဒ်သိးထီၣ်လၢပှၤကညီလိၤအအိၣ်လၢအဘူးဒီးပှၤကိးပှၤကညီပှၤဒူဖိသဝီဖိန့ၣ်မး, အဝဲလဲၤမီဖှိၣ်ဝဲဖဲပှၤကိးဖဲယွၤဟီၣ်ဖိန့ၣ် တၢ်လီၢ်န့ၣ် အကိးယွၤဟီၣ်ဖိလၢစုၣ်တခိၣ်န့ၣ်ဖဲ အခီၣ်ထံးန့ၣ် အဝဲန့ၣ်ဒုး နထီၣ်လၢအခံဘျီဒုး နကွၢ်လီၤလၢ ကိးဖျါလိာ်ကျိအတြီပူၤလၢခိၣ်လ့ကျါန့ၣ် နကွံာ်လီၤဒးမံန့ၣ် နကွၢ်လီၤတညၢဒၢးနီၤ. အဝဲန့ၣ်ဘျီဒုးဒီး ကနဲအိၣ်ဝဲသၢဒၢ ဒီးကနဲန့ၣ်လၢအပူၤကွံာ်န့ၣ်အိၣ် ပှၤတမၤအီၣ်ဘၣ် ပှၤမၤတဘူးဘၣ် ခီဖျိလၢပှၤသ့ၣ်ညါဝဲအဂ့ၢ် အမံၤလၢယွၤဟီၣ်ဖိန့ၣ် နကနၣ်ဂီၤဒီးလီၤပျံၤလီၤဖုးအီၤလီၤနီၤ. ဖဲန့ၣ်ဒုး အန့ၣ်ဘျီန့ၣ် ယတဲလိာ်သးဒီး ယတကိးနာ်က့အညၣ်ပှၤကတၢၢ်ယၤလီၤ. ယတကိးခံဂၤန့ၣ်ဒုး အဝဲ ပာ်ဒီးယတခွါတဂၤမး ယတခွါတဂၤခဲန့ၣ် အဝဲအိၣ်လၢ အန့ၣ် အီစထြ့လယါန့ၣ် အဝဲတဂၤဒုး ဒီမူဒီတကိးလီၤ. နာ်က့လဲၤလၢတၢ်ဒီဒိၣ်န့ၣ်မးဘျီဒုး ပကတဲတ့ၢ်မး ကလဲၤလိၤလၢပဖိဒိၣ်ကါန့ၣ် အဝဲခဲအံၤဒုး အိၣ်လၢမဲၢ်ရၤမိၢ်လီၤ. အဟံၣ်ဖိဃီဖိအိၣ်မဲၢ်ရၤမိၢ်လီၤ. လၢအကစၢ်န့ၣ်ဘၣ်သ့ၣ်သ့ၣ် ယနၢ်ဟူလၢခဲအံၤန့ၣ်တဲဝဲ အတၢ်က့ၤလီၤဟးလၢကိၣ်ဖျါကျိလၢ အဒူအသဝီန့ၣ်မး လၢခိဝံနၢ်ထံအတၢ်ဆူးတၢ်ဆါအဃိန့ၣ်မ့ၢ် အဟဲက့ၤထီၣ်ဝဲသ့ဧါတသ့ဧါ ပှၤပျဲၢ်တပျဲၢ်ဧါဒ်ဒီး ယတသ့ၣ်ညါလီၤတံၢ်ဒံးဘၣ်. အန့ၣ်ဘျီဒုဒီး ဘၣ်လၢကနဲၣ်ဘၣ်အခါဒီး အဝဲယလဲၤယတဲလိာ်သးဒီး ယဖါတံၢ်ယမူကိးန့ၣ်, ယတဲလၢကနဲၣ်တထူၣ်န့ၣ် ယကလဲၤမၤအီၤလီၤ. အဝဲတဲပှၤတမၤနီၣ်ခဲနီၣ်ခီနီတဘျီဘၣ်. အန့ၣ်န့ၣ် တၢ်လၢကနဲၣ်တခိၣ်န့ၣ်လၢအဂ့ၤလၢဒ်သိးပှၤကိးလၢယွၤဖိပှၤသၢပာ်ဝံၤတရဲၣ်မၤခါ တၢ်တဂ့ၤတဝါတၢ်ဝံတၢ်ကလၤန့ၣ်သ့ၣ်တဖၣ်န့ၣ် အဝဲကဲဝဲ ယမံၤပှၢ်တဲယၤ ယမံၤပှၢ်ညါခီန့ၣ် အဝဲအိၣ်လၢ သုးရ့ၣ်ခွံ လၢပှၤကိးလၢအန့ၣ်ပယၢ်ဆၢဒၢပၤန့ၣ်မး, အဝဲ ဟဲမၤအီၣ်သဲးမၤအီၣ်မီၤဖဲန့ၣ်ဒီး သ့ၣ်ညါဝဲတၢ်လီၢ်တၢ်ကျဲန့ၣ်အဂ့ၢ်မး, အဝဲလၢယမၤကနဲၣ်ဝံၤဘီ ယတဲပၠးဒီး တဲဝဲတၢ်န့ၣ် ပှၤလဲၤသၢပာ်ဝံၤတၢ်ဒ်န့ၣ်သ့ၣ်တဖၣ်မး, တၢ်န့ၣ်ပှၤတလဲၤမၤဘူၣ် ပှၤတလဲၤယီၢ် ပှၤတလဲၤခးနီၢ်ဆါဘၣ်, ပှၤဟးတရံးလီၤလၢအခိၣ်ဃၢၤလီၤ လၢမ့ၢ်ကဲဃဲ အန့ၣ်ဘျီဒုကနဲၣ်ဘၣ်ခါဒုဒီး ယတဲလိာ်ယသးဒီး နတဲ ဒီတကိးသၢဂၤန့ၣ် ဘျီဒုပလဲၤ ပလဲၤဘျီဒု ပဃီဝဲနီၣ်ရဲၣ်ပျိတၢၢ်န့ၣ် ဘျီဒုပပျၢ်ထီၣ်န့ၣ် ဒီးပှၤတဲယၤလၢတဲဝဲပျၢ်, ပျၢ်မ့ၢ်ထီၣ်ဘးပတုၤလၢအတၢ်ပူၤန့ၣ် အလဲၤမၤဂ့ၤဆူညါဃီန့ၣ်ဒီး သးကမၤဂ့ၤ, ဒီးပျၢ်ပျၢ်ပျၢ်ဒီး ယတကိးခံဂၤန့ၣ် ဟ့ၣ်ဒီးယၤပျိဆၢအီၤယၤပျိလၢ ပျၢ်ပျၢ်ပျၢ်ဘူးကထီၣ်ဘးဟီဒီး ဂၤယပျၢ်က့ၤတကဲလၢတၢ်ဘှံး, ဘျီဒုဒီးပျၢ်ထီၣ်ဘးက့ၤတဂၤ, ပျၢ်ထီၣ်ဘးက့ၤတဂၤဘျီဒု လၢနတဲအအိၣ် မဲၢ်ရမူၤန့ၣ် အအိၣ်လၢမဲၢ်ရမူၤ ခဲအံၤဒဲကဝီၤမဲၢ်ရမူၤတဂၤန့ၣ်မး, ဘျီဒုပှၤပျၢ်ထီၣ်ဘးဘျီဒုဒီး ပှၤတဲအီၤလၢခီပညီလဲၤထီၣ်ပုၢ်လီၤကနဲမး, ပုၢ်လီၤကနဲဘျီဒုဒီး မၤအီၤကနဲကၠီန့ၣ်, အဝဲလၢတၢ်ဖီခိၣ်န့ၣ် အအိၣ်လိၤလိာ်သး သ့ၣ်ဒ့ဖးဒ့န့ၣ် စံၣ်ဒ့ဖးဒ့န့ၣ် အိၣ်လိၤလိာ်သး ကတြဲၤလိာ်သးန့ၣ်ခံဒၢ, ယိၤသ့ၣ်ဖးတြၢ်ယါန့ၣ်မး, အဝဲအိၣ်ဝဲခီဒၢဒၢ, လၢအတိဆိနလဲၤသ့ၣ်ဒ့ခီၣ်ထံး နလဲၤဘၣ်ကျဲန့ၣ်, အဝဲအိၣ်တဒၢ အိၣ်တဒၢဒုဒီးဒိၣ် ဒိၣ်န့ၣ် အဝဲခံဒၢလီၤ. ဘျီဒုနတဲယတကိးလၢ အဝဲ အအိၣ်လၢမဲၢ်ရမူၤခဲအံၤဂၤန့ၣ်, အဝဲလဲၤထီၣ်ဘျီဒုဒီးပုၢ်လီၤဝဲန့ၣ် ယဲယခိးဒီးယတခွါခံဂၤလၢသ့ၣ်ခီၣ်ထံးန့ၣ်, အဝဲဘျီဒုလဲၤဘျီဒု ပုၢ်လီၤဆွါ ဆွါ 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 ဒီးကနဲဒီးပုၢ်လီၤကၠီဒီး, ဒီးဝဲပအိၣ်တၢ်ခီၣ်ထံးပကွၢ်တဖျါဒီး အဝဲပုၢ်လီၤဘျီဒု အိၣ်မီကိးတၢ်သီၣ်သု အကွံာ်လီၤတၢ်သီၣ်သုဖးလၢကိးဖျၢၣ်အကျိအတြီၤခါန့ၣ်, ဝံၤဘျီဒုအကိးကၠိဘၣ်ပှၤန့ၣ်, တဲဝဲဒီးတၢ်တခါအံၤတၢ်တမျိုး တၢ်တခါအံၤတၢ်လီၤဆီတဲဝဲ, ကွဲဒီဒၢနီၤ ကနဲဒီဒၢန့ၣ် ပုၢ်လီၤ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  တၢ်တအိၣ်တၢ်နီတမံၤ အကၠီတအိၣ်အဖိတအိၣ်, လၢကနဲအခိၣ်ထံးအကိးပူၤန့ၣ်, တဲဝဲတၢ်အိၣ်လၢတိတဲာ်တဘိ, အိၣ်လၢတိတဲာ်တဘိဒီး ပဲလီၤဝဲန့ၣ် ပဲလီၤဝဲဘျီဒုဒီး အဝဲမၤဒ်လဲၣ်ဘျီ လဲၤထီၣ်ဆူမဲာ်ညါက့ၤဒီး မၤဝဲကိးကးကိးကးန့ၣ် မၤသးဒ်သိးယဆိကမိၣ် အတၢ်ပျံၤတၢ်ဖုးလၢအသးပူၤန့ၣ် ကအိၣ်ထီၣ်ဒိၣ်ဖိဆံးဖိမး, ဘျီဒုဒီးမၤတဂၤကိးကးကိးကးဘျီဂ့ၤဘျီဒု တဲဝဲလၢမၢ ဝဲလၢယတခွါန့ၣ် တဲမၢယတခွါဒ်လဲၤမၤဂ့ၤမး, ဘျီဒီးယတခွါန့ၣ်ဒီးလဲၤထီၣ်ဝဲန့ၣ်, လဲၤထီၣ်ဝဲဘျီဒုဒီးယတခွါန့ၣ်ဒီး အဝဲ ထီၣ်သ့ၣ်သ့ၣ်အကလီၤ တလီၤဆီဒီး အန့ၣ်တၢ်အုၣ်ဝးမဲာ်ဘၣ်လီၤ ပာ်တရံးပာ်တကိးန့ၣ် အဝဲဒၣ်အုၣ်ယိာ်ဘၣ်အိၣ်တဂီၢ်ညါကၢ်န့ၣ် စုဖျဲးခီၣ်ချ့ စုပံၤခီၣ်ကဲ လဲၤထီၣ်ဒီးမၤလီၤသွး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 ခံဒၢလၢာ်ဘျီဒီး ဟဲက့ၤလီၤန့ၣ် ဟဲက့ၤလီၤဘျီဒီး ပမၤကနဲဝံၤဘျီ ဖဲက့ၤလီၤဘျီ ဖဲက့ၤမ့ၢ်လၢ တၢ်လီၢ်အဂၤတတီၤ ဘျီဒုန့ၣ် ပပညိၣ်တိာ်ပာ်ဒ် ပကမၤရှဲမၤလဲမၤပျီအံၤဘျီဒု ကနဲကၠီန့ၣ်ဒၣ် ပဆါဝံၤလီၤဖဲန့ၣ်လီၤမး, အဝဲပမၤဒီးပဆါဝံၤလီၤဖဲန့ၣ် ယဖါတံၢ် အဝဲပှ့ၤကနဲကၠီအိၣ်တဂၤမး, အဝဲဆါဝံၤဖဲန့ၣ်ဘျီဒီး ပက့ၤ ဘျီဒုဒီးပဆိကမိၣ်န့ၣ် ကနဲန့ၣ် အိၣ်ဒ်လၢပှၤကိးဝဲလၢပူၤပှ့ၤဒ့တခါမး, ပှၤကိးလၢပူၤပှ့ၤဒ့တခါန့ၣ် အဝဲအိၣ်လၢ ပကတဲတ့ၢ်မးလၢဒ်သိးန့ၣ် ကၠီၤခးဒၢတၢ်ဘၢစၢၤဖဲန့ၣ်, အဝဲနမ့ၢ်ဘျိလိာ်ကျဲလၢပူၤပှ့ၤဒ့န့ၣ် အဝဲနက့ၤလီၤန့ၣ် ပှၤဖျိလၢတၢ်ဂီၤလီၤ, နဟဲထီၣ်လၢတၢ်ဂီၤဒီး နမ့ၢ်ဟဲလီၤလၢပၢ်ဒီး တိလီၤဝဲဆူ ပကတဲတ့ၢ်မးလၢ ဘၣ်ဃးလၢကၠီၤခးဒၢ အတၢ်ပၢတဖၣ်န့ၣ်, အန့ၣ်ဘျီဒု ပတဲလိာ်ပသးန့ၣ် ပတဲလၢပကက့ၤမၤဒ်ကနဲလၢပူၤပှ့ၤဒ့တခါန့ၣ်, ပက့ၤကွၢ်ကၢ်ကွၢ်, မ့ၢ်ဘၣ်ဂီၢ်ဒီးပက့ၤမၤအီၤ, ဘျီဒုဒီး လၢနတဲတကိးလၢမ့ၢ်ရမူးတဂၤန့ၣ် အဝဲန့ၣ်ဘျီဒု အ ဖဲဖဲဆါန့ၣ်ဒီးတမ့ၢ်ဂီၢ်တၢ်ဆါဒိၣ်ဘၣ်, နာ်က့ အဝဲကဲထီၣ်က့ၤ အအံၣ်ပှဲၤ ကဲထီၣ်က့ၤပှၤအံၣ်ရူယါန့ၣ်မး, ဒီးတဟါဒ်ဟဲ ဘျီဒုအဝဲကနၣ်တဟါဒု တၢ်အိၣ်သးဝဲဒု တလူၤဂ့ၤဘၣ်, ပတဲလိာ်ပသးဒီတခွါဂ့ၤန့ၣ် ကွၢ်လိာ်မဲာ်သၢဂၤန့ၣ်, တဲလၢပက့ၤကွၢ်ဒ်ကနဲလၢ ပူၤပှ့ၤဒ့န့ၣ်, အဝဲတဲတၢ်ဝဲကိးယၤတၢ်တံၢ်, တဲတၢ်တံၢ်တဟါဒု အဂၤတၢ်အိၣ်သးတဂ့ၤနၤ မၤတဘၣ်လၢၤဒီးတဲ မ့ၢ်သးပ့ၤနီၣ်သးဆိကမိၣ်ဂၤ, ပှၤခံအိၣ်ဟူးဒီးကနိဒီး တဲအ့ဒီးအံၤလီၤပှဲၤလံခီလံဒီး, ဒီးတၢ်ကလိကလိကတ့ၢ်န့ၢ်ပှၤန့ၣ် တၢ်လီၤပှဲၤလၢအဃးဃ့ဒီး ကွၢ်ပှၤတဂၤဒီး လဲၤဟးတၢ်လီၢ်ခံခဲခဲဒီး ဆိကမိၣ်ကီးလီၤအီၣ်မ့ၤဝဲသးမနုၤဖဲဝံၤဧါ, အမ့ၢ်အဝဲအံၤလီၤပှဲၤလီၤ တသးအံၤလီၤပှဲၤလီၤ ပြဲ, မကူမကူပြဲဒီး, ဃ့န့ၣ်ဘျီဒုဒီး မၤက့ၤတဘၣ်လၢၤ, မၤတဘၣ်လၢၤ ဘျီဒု ပှဲၤပှဲၤဒ်ဟးဒု ပတက့ၤဘၣ်, ပတက့ၤဘျီပက့ၤလိၤ, ပဒွးလၢခဲကဒီး ဖဲမ့ၢ်ဆါဒိ ဖဲမ့ၢ်လူၤတၢ်ရဲၣ်ဘျီဒီး ကဲထီၣ်တၢ်ကီတၢ်ခဲနီၤ, အန့ၣ်ဘျီဒု ပဟဲက့ၤလိာ်ဆူ အဝဲ ပဟံၣ်လီၤ, ပဟဲက့ၤလိာ်ဆူပဟံၣ်လၢထိၣ်ဖဲဒၢးန့ၣ်, ဒီးဝဲက့ၤဒီးမၤလဲၤမၤက့ၤကၢ်အံၤကၢ်ဘၣ်ဒီး အီကသံၣ်အီကသီန့ၣ်ဒီး အတၢ်ဘျါ, အတၢ်ဘျါကီလီၤနီၤ, အဝဲန့ၣ်န့ၣ် တၢ်လီၤဆီတခါလၢအခီပညီကဲဝဲဒ်သိး တၢ်လီၢ်လၢ အမံၤဟူသၣ်ဖျါ, ပှၤလၢအသ့ၣ်ညါဝဲအဂ့ၢ်သ့ၣ်တဖၣ်န့ၣ် အလဲၤဝဲတဘူၣ်အမၤဝဲတဘူၣ်ဘၣ်. ဝဲန့ၣ်ဒီး ပတသ့ၣ်ညါဒိၣ်ဒိၣ်မုၢ်မုၢ်ဘၣ်အဃိန့ၣ်ဒီး ပှၤတဲလီၤပှၤလၢ ပလဲၤမၤသ့လီၤ, ပလဲၤမၤမ့ၢ်မုာ် ပလဲၤမၤမ့ၢ်ဘူးန့ၣ် ပလဲၤမၤသ့လီၤ. အဃိန့ၣ်ဒီး အဝဲ လီၤတဲာ်တၢ် ပလဲၤမၤတၢ်ဒ်န့ၣ်ဒီး အဝဲတၢ်မၤကွၢ်ဒံးဘၣ်ဖဲန့ၣ်တက့ၢ်မး. ဒီးဘျီဒီး ယဆိကမိၣ်လၢလီၢ်ခံန့ၣ် ယကလဲၤမၤဒံးလီၤ ယကနဲမ့ၢ်ထီၣ်န့ၣ်, ဘျီဒီး ယတကိးလၢနတဲအံၤ လီၤပှဲၤဒၣ်ရဲၣ်ဂၤန့ၣ် ဘျီဒီး လီၢ်ခံတနံၤန့ၣ် ကနဲထီၣ်ဒံး, ဘျီယတဲအီၤလၢခီပညီ ပကလဲၤမၤဒံးဧါ, အဝဲတဲမၤလၢၤဘၣ်, ဆိကမိၣ်တဲမၤလၢၤဘၣ် တဲအီၣ်ဘၣ်ဂ့ၤတအီၣ်ဘၣ်ဂ့ၤ မၤလၢၤဘၣ် ဒီးတမၤလၢၤဘၣ်ဖဲန့ၣ်ဘျီဒီး ပဆိလီၤန့ၣ်, အန့ၣ်ဘျီ, အန့ၣ်အကဲဝဲသး လၢယဲဃီဒုဒီး ယတနာ်တၢ်ဒ်န့ၣ်ဘၣ်. ယနာ်ဒ်ယနာ်န့ၣ် အမ့ၢ်အိၣ်နၤဒ်ယတဲမုၢ်ကွံာ်န့ၣ် ပလဲၤဒၣ်ဝဲလၢပကျိာ် မၤဒၣ်ဝဲပကျိာ် တမ့ၢ်ပမၤဆူးမၤဆါမၤ ဘၣ်ဒိဘၣ်ထံးအနီတပူၤ, ပလဲၤမၤကွဲမၤကနဲဒံးပကျိာ်လီၤ. အနီၢ်နီၢ်ကီၢ်ကီၢ်ဒ်မ့မ့ၢ်လၢပှၤလၢသ့ၣ်ညါဝဲလီၤတံၢ်လီၤဆဲးကျါဒုဒီး အဂ့ၢ်အကျိၤကျါဒုဒီး အပျံၤဝဲ အလဲၤမၤတဘူၣ်ဘၣ်. ဖဲန့ၣ်ဘျီန့ၣ် တၢ်လီၤဆီန့ၣ် မၤသးဖဲန့ၣ်တတီၤလံနီၤ. တၢ်နီၢ်ကီၢ်လီၤနီၤ တမ့ၢ်တၢ် ပကတမ့ၢ်လၢယတဲအူတဲကးဘၣ် တၢ်နီၢ်ကီၢ်ယလဲၤခီဖျိဘၣ်ဒီး ယတဲသ့လီၤနီၤ အခါန့ၣ်. ဘျီန့ၣ်ဝံၤတဲာ်တဲာ်ဘျီန့ၣ် လၢလီၢ်ခံဘျီန့ၣ် ယလဲၤလီၤအိၣ် ကဒီးလၢအန့ၣ်ခါလၢကိၢ်ဖျၢၣ်ကျိနီၢ်ကီၢ်လီၤ. လဲၤအိၣ်လၢပှၤကိးနီၢ်လီၤတဲာ်ပှၢ် ဖဲယအိၣ်ဖဲပှၤကိးလၢဒံးမုၢ်ကွံန့ၣ်, ဖဲဒံးမုၢ်ကွံဖဲထံသူၣ်လိာ်ကျိန့ၣ်, ထံသူၣ်လိာ်ကျိအကနံၤန့ၣ်, ဘျီဒုဒီး တဘၣ်ဃးလၢကွဲးဘၣ်အခါန့ၣ်, တဘၣ်ဃးလၢကနဲဘၣ်အခါန့ၣ် လၢပှၤကိးဝဲမီၢ်လူၢ်ခိၣ်န့ၣ်, နအိၣ်လၢကိၢ်ဖျၢၣ်ကျိန့ၣ် နမ့ၢ်သးလဲၤထီၣ်ဆူမီၢ်လူၢ်ခိၣ် ပှၤကိးလၢသုးဒ့ဖဲချၢဖးဒိၣ်တထူၣ်န့ၣ်, ချၢတထူၣ်န့ၣ်လၢပျၢၤလၢမူခိၣ်လၢညါန့ၣ် တဲဝဲချၢတခိၣ်န့ၣ်, အဝဲကဲဝဲပှၤမီၢ်လူၢ်ခိၣ် ပှၤပလဲၣ်တယံၤတဘူန့ၣ် အဝဲ ကဲဝဲတၢ်သွၣ်ခိၣ် ကဲဝဲပှၤလိတကလုာ်မး, ကဲဝဲတၢ်သွၣ်ခိၣ် အဝဲ ပှၤမ့ၢ်လဲၤခိၣ်လီၤပျုၤ ပှၤမ့ၢ်လဲၤကုၢ်ပျုၤန့ၣ်မး, အဝဲန့ၣ်ချၢတထူၣ်န့ၣ် အဝဲပှၤလဲၤပိာ်ထီၣ်နီၣ်ယိးဘိလၢအလိၤမး, ပှၤပိာ်ထီၣ်နီၣ်ယိးဘိလၢအလိၤ ပှၤမ့မ့ၢ်လၢသ့ၣ်န့ၣ် ပှၤကိးလၢသ့ၣ်ယိးမုၢ်, မ့မ့ၢ်လၢချၢဒ်ယဆိကမိၣ်ကဘၣ်မ့ၢ်ချၢယိးမုၢ်နီၤ, တၢ်လၢအဝဲ ပှၤအိၣ်လၢမိၢ်လုၢ်ပၢ်လၢ်န့ၣ် အဝဲလဲၤနဲၣ်န့ၢ်ဝဲအသ့ၣ်အထံအသ့ၣ်ကၠိန့ၣ်မး, တဲနသ့ၣ်ကၠိကဲနသ့ၣ်ထံ နသ့ၣ်ထံကဲနသ့ၣ်ကၠိမး, တၢ်လၢပျုၤန့ၣ်ဘၣ်လီၤပျုၤလီၤ. အန့ၣ်အဝဲနီၣ်ယိးဘိန့ၣ် ပှၤကုၢ်ပျုၤန့ၣ် အဝဲနီၣ်ယိးဘိပှၤတယုာ်အိၣ်ဝံၤဘၣ်, ပှၤတကုၢ်ဃုာ်ဘၣ်, အဝဲပှၤပိာ်ထီၣ်လၢသ့ၣ်တထူၣ်ထူၣ်အလိၤ ချၢတထူၣ်ထူၣ်အလိၤ အန့ၣ်န့ၣ် လၢပျၢၤလၢမကိၢ်န့ၣ် တဲဝဲ ဘၣ်လၢသးမံအဘၣ်အခါန့ၣ် ဒီးဖဲန့ၣ်ဒၣ်ပှၤကိးလၢသုးဒ့ဒီးတယံၤတဘူၣ်ဒီး လဲၤအိၣ်ဝဲဒီးဂဲၤမုၢ်ဂဲၤသးဒီးသုးမနုၤန့ၣ်, အန့ၣ်ဘၣ်လၢသးမံအခါန့ၣ် ထိၣ်ဖိလံၣ်ဖိဝဲအီၤတဲနလဲၤလ့ဝဲတၢ်ဖိညီန့ၣ် တဲဝဲမဲာ်ချံန့ၣ်ကပီၤလံလူလၢစံၣ်ကျံကျိသ့ၣ်ဒ့ခိၣ် တလီၤဆီဒီးဆၣ်ထီၣ်ဘၣ်န့ၣ်, လီၤဆီဒီးနၢ်ကူၣ်လံလီၤထံဘၣ်, နခးတဘၣ်တဲ, ပှၤခးဝဲပှၤ တီဆူကျါ ဒီးကနဲမ့ၢ်အိၣ်လၢအခံန့ၣ် ပှၤတမၤအီၤနီတဘျီဘၣ် ခီဖျိလၢချၢတခိၣ်န့ၣ် ကဲဝဲချၢယိာ်မုၢ်. အန့ၣ်အဝဲနအိၣ်လၢကိၢ်ဖျၢၣ်အကျိ နလဲၤထီၣ်လၢပှၤကိးလၢလၢၢ်ဘါလူၤန့ၣ် နလဲၤထီၣ်လၢၢ်ဘါလူၤန့ၣ် နလဲၤထီၣ်တုၤအအိၣ်လီၤ. နမ့ၢ်လဲၤထီၣ်နာ်က့လၢနအိၣ်လၢ ပှၤကိးလၢနီၢ်ဒဲလူၤ နလဲၤထီၣ်လၢဝးမံလူၤဘၣ်နာ်က့န့ၣ် နလဲၤလဲၤလဲၤန့ၣ် တိဖဲန့ၣ်လီၤ. အန့ၣ်ပှၤကိးဝဲလၢ ပကတဲလၢပှၤကိးလၢမီၢ်လူၤခိၣ်ဖဲသုးဒ့ဖဲန့ၣ် အတချုးတုၤတဝာ်လၢသုးဒ့ဖဲသ့ၣ်ခါခံဘၣ်န့ၣ် အဝဲန့ၣ် ပှၤကိးလၢမီၢ်လူၤခိၣ်က့လီၤမး. အန့ၣ်ဘျီဒုတနံၤညါန့ၣ် တၢ်တနံၤန့ၣ်န့ၣ် အဝဲကနဲၣ်အိၣ်ဝဲခံဒဲး, ကနဲၣ်အိၣ်ခံဒဲးဒီး ယဲဒုးယကွၢ်ဒီးယအိၣ်တသ့ဘၣ်ကျါလီၤ တၢ်မိၣ်မၤသးဘံတက့ၢ် ချၢယိာ်မုၢ်ဂ့ၤ ချၢယိာ်လါဂ့ၤ နီၣ်ယိာ်ဘိဂ့ၤ ထိၣ်စုညါဂ့ၤဂ့ၤလီၤ ယဒွးလၢတဘၣ်တၢ်နီတမံၤ ယၤဒုး ယတပာ်လၢတၢ်နီတမံၤအမး, တၢ်အိၣ်လီၤယလဲၤမၤအီၤကနဲၣ်ဒီး ယဟ့ၣ်အီၤကနဲၣ်ကၠီလီၤ. အန့ၣ်ဘျီဒု တၢ်နံၤန့ၣ်ကနဲၣ်အိၣ်ဝဲခံဒဲး အိၣ်ဝဲအဒိၣ်တဒၢ အဆံးတဒၢ, အဒိးတဒၢၣ်န့ၣ် အိၣ်ဝဲလၢမဲာ်ညါမး, အဒိးတဒၢၣ်အိၣ်ဝဲလၢမဲာ်ညါနာ်က့ အဝဲအိၣ်တကွံာ်ဘၣ်မး, ပှၤသးပှၢ်တဲလၢအိၣ်တကွံာ်မး အဝဲအခိၣ်ထံးအိၣ်ဆူ သုးဒ့ခီၣ်ထံးဘၣ်. အစဲၤဖိန့ၣ် စဲၤလၢသုးဒ့ကၠိခံဂၤန့ၣ် ပှၤကိးလၢအတကွံာ် ဘျီန့ၣ်လၢတချုးတုၤအဒိးတဒၢၣ်န့ၣ် အဝဲအတိၢ်ဆိန့ၣ် အဘူးလိာ်သးလီၤ အိၣ်လၢအဆံးလီၤတဒၢၣ်, အဆံးလီၤတဒၢၣ်ဒီးအခိၣ်ထံး အိၣ်ဆူသုးဒ့ကၠိခံဘၣ်မး, ဒီးယလဲၤ ယမ့ၢ်လဲၤဒီးယကွၢ်စူၣ်အီၤဒီး ကနဲလၢအဆံးတဒၢၣ်အတိၢ်ဆိတဒၢၣ်န့ၣ် ယကွၢ်ကနဲဒီးအခိၣ်ထံးန့ၣ်ဒီး တၢ်လၢကနဲန့ၣ် အဝဲအခိၣ်ထံးပူထီၣ်ခံပၤခံပၤလၢာ်လီၤမး, လၢသုးဒ့ခးလးန့ၣ် ပူထီၣ်ခံပၤ ယကွၢ်ဒီးကနဲဒီးအခိၣ်ထံးပူတပၤလီၤ, ပူတပၤဂ့ၤဒ်လဲၣ်ဂ့ၤလီၤ ယတဆိကမိၣ်တၢ်နီတမံၤ, မ့ၢ်အခိၣ်ထံးမၤသးဒ်လဲၣ်လဲၣ်ဃီဒီး ယတဆိကမိၣ် ယကွၢ်ဒုဒီး ကနဲဒီးအခိၣ်ထံးဒိၣ်ဆံးမး, အန့ၣ်ဘျီဒုယတဲလိာ်သးဒီး ယတကိးခါနၤဧၢ, အဝဲတ့ၢ်န့ၣ်ကဲမိၢ်လုၢ်ပၢ်လၢ်မး, အဝဲသ့ၣ်ကဲမိၢ်လုၢ်ပၢ်လၢ် ဘျီပတဲလိာ်သးဘၣ်နၤဘၣ်နၤဘၣ်နၤဖဲန့ၣ်ဒီးဘျီဒု မၤဘၣ်တၢ်လၢပျၢၤလၢမူခိၣ်လၢညါ ပှၤတမၤအီၤနီတဘျီဒီး လၢချၢဃိန့ၣ်အခံန့ၣ် ကနဲအိၣ်န့ၣ် ပှၤတနီၤနီၤပျံၤဝဲရၣ် မ့ၢ်အကစၢ်သ့ၣ်ခီဒုပျံၤနီၢ်ကီၢ်ဝဲလီၤ. ဒီး တၢ်ဝဲ ပှၤသုးဖိအိၣ်ဖဲန့ၣ် အန့ၣ်ဘျီဒု အဝဲ ပှၤတမၤအီၤဘၣ် ပှၤပျံၤနီၤ, အန့ၣ်ဘျီဒု ယဲဒု တၢ်ဆၢကတီၢ်ဘၣ်ဝဲဒီး ကနဲဘၣ်ခါဘျီဒု ယတဲလိာ်သးဒီး တၢ်ပကိးလိာ်သးလၢဖိဒိၣ်ဖိဒိၣ်မး အဝဲသ့ၣ် အဒီဖါတံၢ်မး အဖါတံၢ်အတဒါတဂၤ ဒီးအဖိဒိၣ်တဂၤန့ၣ်မး, အဖါတံၢ်ဂၤန့ၣ် ဒီပုၢ်ဝဲၢ်ဒီး နတဲတၢ်ပိာ်ခွါဖိန့ၣ် အမိၢ်မး ဘျီဒုတဲလိာ်သးဘၣ်နၤဘၣ်နၤဘျီဒုဒီး အမိၢ်အပၢ်တဲအီၤဒီး နမ့ၢ်လဲၤမၤအီၤဒီး သ့ၣ်တခိၣ်န့ၣ် ချၢၣ်တခိၣ်န့ၣ်ဒီး နမ့ၢ်လဲၤမၤအီၤဒီး နယါကီတဘျုးတၢ်ယါဒီးလဲၤ ယါလီၤကီတဘျုးတၢ်ယါထုကဖၣ်သုးကမဲာ်ဂီၢ်န့ၣ်, ဒီးကွၢ်လၢသုတၢ်စူၢ်တၢ်နာ်ဒီးသုမၤ, ယဲဒု ယတလိၣ်ဘၣ် ယကလဲၤမၤ အဘျီဒုတၢ်ဆၢကတီၢ်ဘၣ်ပလဲၤန့ၣ်, ပလဲၤဘျီဒုဒီး ပလဲၤပဲာ်, ပလဲၤကျီန့ၣ် တၢ်ဒ်သိးနီၣ်ရဲၣ် ပျိသွါဃီဒုပဃီပာ်မး, ဘျီဒုတၢ်ဝးရးလီၤဒီး ဝးသိဝးဘှ့ဝးဘီဝးအိၣ်ဒီဒူၣ်, ဝးမံၤဘျီဒုပလဲၤဘျီဒု ပကျီလီၤပျိတၢၢ်န့ၣ် ကျီလီၤပျိတၢၢ် ဃဲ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  ပဘၢအီၤတၢ်ဝံၤ ဘျီဒုပဒွးလၢချၢၣ်ထူၣ်န့ၣ် တမ့ၢ်အထီလၢဒၢဘၣ်, ပကပျၢ်ထီၣ်လၢမုၢ်ဘၣ်ကဲ ကွၢ်လၢတချုးဒံးဂီၢ်တၢ်ခံးမး, အန့ၣ်ဘျီဒုတၢ်ဆၢကတီၢ်ဘၣ်ပျၢ်ဒီး အဝဲခံဂၤတၢ်တၢ်, အပျၢ်သ့ၣ်တသ့အထီသ့ၣ်တဘူၣ်, မ့ၢ်အပျံၤကနဲအပျံၤသ့ၣ်အပျံၤဃုာ်လၢအဝဲခဲလၢာ်အသး, ယဲဒုဒွးလၢ နာ်လီၤသးန့ၣ် တသ့ဖဲအသ့ဒုဒီး ထီဘၣ်ကီ မၤဘၣ်ကီ လၢမၤအီၤသ့ အမ့ၢ်တကီတခဲကီဒိၣ်ဒိၣ်ဒု, အန့ၣ်ဘျီဒုဒီး တၢ်ဆၢကတီၢ်ဘၣ်ဘျီဒု ပျၢ်ထီၣ်ထီ ထီထီန့ၣ် ပျၢ်ထီၣ်ထီဘၣ်ခံပျိသၢပျိဘျီဒု, ဘူးထီၣ်လံကနဲလံ ဘူးထီၣ်ကနဲဘူးထီၣ်လၢ ချၢၣ်ဖးဒိၣ်န့ၣ်အတၢ်အိၣ်ဘျီဒု ဆိအိၣ်ဘှံးအိၣ်သါ တၢ်မ့ၢ် ကွၢ်လၢတၢ်မ့ၢ်သးလီၤကဒု ဖဲန့ၣ်အဆၢကတီၢ်ဘျီဒုဒီး ဘၣ်ပျၢ်ထီၣ်မး, တလီၤကဒုဒံးဒိၣ်ဒိၣ်ဘၣ် ခီပညီထီၣ်လၢသုးခံန့ၣ် ကွၢ်တဖျါဒံးလီၤ မူမူနီၢ်နီၢ်လီၤ, မ့မ့ၢ်လၢဟီၣ်ခိၣ်လိၤဒုလီၤကဒုမး, အန့ၣ်ဘျီဒုဆိလဲၤထီၣ်ပျၢ်ဘူးလီၤကကဲ ဝါထီၣ်န့ၣ် ပျၢ်ထီၣ်ကီချုးခံထံၣ်သၢထံၣ်ဘျီဒုန့ၣ် ဝ့ၢ်မၤလံအီၤ, သူခီၣ်ဒ့လၢပှၤကိးလၢတၢ်ဖိညီန့ၣ်, ကိးပၢ်သံလီၤ ဝါအိၣ်, ဝါအိၣ်န့ၣ်, ဒီးဟဲကိးကဒါဘူးထီၣ်, ဘူးထီၣ်ဘျီဒုဒီး ဝ့ၢ်, ဘျီဒုပှၤလၢ ပှၤဒီဖါတံၢ်ခံဂၤအိၣ်ဟီၣ်ခိၣ်လိၤဒုပျံၤထီၣ်လံတၢ်လံ, တဲဒီး, ဖါတံၢ်ဧၢ, မၤကလဲၣ်တဲ တၢ်သူခီၣ်ဒ့ဒု မၤက့ၤဒံးလီၤ, ယဲတဒွးဒုမ့ၢ်အံၤခါဒုန့ၣ် တၢ်တခါခါဒု တၢ်တခါခါလံ, နာ်က့ တဘၣ်တၢ်နီတမံၤဧါ, တၢ်ဖိညီကိးဒီးကိးန့ၣ် ပပျၢ်သ့ၣ်ဒီးပပျၢ်န့ၣ်, ပထီၣ်ကနဲဒီးပထီၣ်ကနဲန့ၣ်, ကွၢ်လၢကကိးဝဲန့ၣ်, ယဲနဘျီဒုယဲနာ်က့, နဘျီဒုယသးန့ၣ်မၤသးတမံၤလီၤဘၣ်, ယခိၣ်ထံန့ၣ် ခုၣ်လီၤကဘၣ်လီၤ, ယခိၣ်သူန့ၣ်ဂၤဝ့ၤဖှိၣ်သး, ခိၣ်သူန့ၣ်ဂၤတဘိတဘိန့ၣ်ညီ, ယံာ်ထီၣ်ဆူၣ် သူၣ်ဆူၣ်ဒီး ဝ့ၢ်ဂၤခိၣ်ဘ့ၣ်ပညၣ်တၢ်ဘ့ၣ်ပညၣ်, သူၣ်တမံၤသးတမံၤထီၣ်လဲၣ်, နာ်က့တၢ်လီၤဆီဒၣ်လံပိာ်ခွါလံဒီး တၢ် နးနး နးကၠိဝဲနးဘၣ်နကစၢ်မး, အဘျီဒီးအဝဲသ့ၣ်ခံဂၤန့ၣ် မ့ၢ်အိၣ်မီကိးမီကိးကိး ဟ့ၣ်တၢ်တဲ လၢတၢ်ဖိညီကလဲၣ်တဲ, ယတဲဒီးလဲၤလ့ လဲၤဃီဒီးလဲၤခးလီၤတဲာ်ဝဲဃဲဃဲမး, တဲမၤဘၣ်တဲ, တဲဝဲဒီး ဟါတံၢ်ဧၢတဲ, မၤကလဲၣ်တဲ, က့ၤဧါ, က့ၤဝဲလဲၣ်, ပှၤထီၣ်ထီၣ်ဘးသ့ၣ်တၢ်အိၣ် ပှၤကလဲၤမၤအီၤကန့ၢ်ဟီဒီးက့ၤက့ၤမ့ၢ်, ယတဲအီၤ သုတဘၣ်စံၣ်ဒၣ်ယၤဘၣ်နီၤ, မ့ၢ်သုစံၣ်ဒၣ်ယၤဒုး, ယတဲအီၤ ယဆိၣ်နီၣ်ဆါအီၤတကဲးလၢတၢ်ဆိၣ်အနီၢ်ကီၢ်ဟီ, တမ့ၢ်ကီတၢ်ဆိၣ်ဘၣ်, ကဲယတဲလီၤမး, ယတဲအီၤသုတဘၣ်စံၣ်ဒၣ်ယၤဘၣ်နီၤ, မ့ၢ်သုစံၣ်ဒၣ်ယၤဒီး ယဆိၣ်ပာ်သံသု သုအ့ၣ်ရူ, သုဆွါသုခံအိၣ်တချုးဘၣ်နီၤ, ဝ့ၢ်န့ၣ်ဘျီဒုးဝဲ, ခံဂၤန့ၣ်ဒီးယၤတဘၣ်ဂီၢ်ဘၣ်, ဒီးန့ၣ်အယါလီၤတဘျုးတၢ်ယါကနါက့ ထုကဖၣ်သုးမ့ၢ်လၢအကျိာ်ဒၣ်ဝဲသ့ၣ်အိၣ်လၢမုၢ်လုပၢ်လၢ်, ယဲဒုးတမၤတၢ်နီတမံၤဧါ အန့ၣ်ဘျီဒီးအဝဲခံဂၤဒုးပလံတၢ်န့ၣ်ဘျီဒီး, ပလံတၢ်ဖးဒိၣ်ယဲအိၣ်လၢသ့ၣ်ခံန့ၣ် ယထီၣ်ရူၢ်န့ၣ်မၤသး ယခိၣ်သၣ်ကဖီထီၣ်ရူၢ်ဒီးတၢ်ဖိညီဒီးဟဲကိးဘူးထီၣ်, ဘူးထီၣ်ဘျီယပလါတံတံယမၤတံတံဒီးတလီၤဆီဘၣ်, ယဂဲၤဂဲၤဘျီဒီးယရဲၣ်ခီၣ်ဒီးထီၣ်ဘၣ်ကနဲ, ထီၣ်ဘၣ်ကနဲဘျီဒီး, တၢ်ဖိညီကိးဘီ ကိးဘီဘျီဒီးမ့ၢ်အိၣ်ဂၤပ့ၢ်လၢန့ၣ်သီဆွါ, မ့ၢ်အိၣ်ပ့ၢ်လၢန့ၣ်သီဆွါ, ဆွါဒၣ်ဝဲတံတံ, ပှၤနမ့ၢ်တမၤယၤတၢ်နီတမံၤဟါဒီးယတလိၣ်ဘၣ်, တၢ်နကျိတအိၣ် နဝါတအိၣ် နပဲပျိတအိၣ် နတၢ်တအိၣ်နီတမံၤ နမၤယၤတသ့ကံကံဘၣ်, ဘျီဒီးယလဲၤဃီၤတုၤလၢကနဲတိဆိလၢကဲအဆံးဒဲးန့ၣ် ယပုၢ်လီၤဆွါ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 , ယပလၢၢ်လီၤဃဲဃဲ ယကွၢ်ကနဲဒီးအခိၣ်ထံးအိၣ်တပၤဒ့ အခိၣ်ထံးအိၣ်တပၤဒ့လၢ လဲၤဘၣ်သ့ၣ်ဒ့လၢစုစံးဘၣ်န့ၣ် စုဆွဲဒုးဘံပျါနါဃူလိာ်လီၤဒီးအဖိန့ၣ်, ဒီးယကွၢ်ဒီးဃဲဃဲဒီးကအိၣ်ညါ, မ့ၢ်ဆံးအီၤဃဲဃဲဒီးကအိၣ်လွံၢ်ပလါသဲ, ယဒွးတအီၣ် ကီၢ်မ့ၢ်တအီၣ်ကီလဲၣ်တၢ်အံၤ, ဘျီဒီး ယလဲၤကပာ်ဝံၤ, ယလဲၤကပာ်ဝံၤဘျီဒီး ယမၤလၢမဲာ်ညါဒဲးန့ၣ် လၢအတကွံာ်ဒဲးန့ၣ်, လၢအအိၣ်တကွံာ်ဒဲးန့ၣ် ယပုၢ်လီၤဃဲ, ဃဲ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  ယအုၣ်လီၤဝဲဖိ ဒီးကနဲခိၣ်ထံးဒဲးတဆံးဂၤတၢ်ဒီး ကနဲဒဲးဒီး, ဘျီယဘါလီၤယဃီလီၤလၢထးဝါဒၢကလုာ်ကျါကလုာ်ကျါကလုာ်ကျါဝံၤ, ဘျီဒီး အကနဲအခိၣ်ထံးအတခီဒ့ဒီး ဘျီယကိးကၠိအဝဲခံဂၤန့ၣ်, ယတဲဒီးတၢ်ခါကွဲဒီးအခိၣ်ထံးအိၣ်တခီဒ့မ့ၢ်ဘၣ်ဟံးအီၤဘၣ်သုတဟံးအီၤလဲၣ်, အဝဲတဲဒီးယၤဂ့ၤဘၣ်လၢဧါ, ဘျီဒီး ယၤမ့ၢ်တဘၣ်ဒီးဆိဆိဘျီယပာ်ဝံၤအီၤမး ကနဲလၢအခိၣ်ထံးအိၣ်တခီဒ့ဒဲးန့ၣ်, အန့ၣ်ဘျီဒီး ယဟံးယဘါလီၤလၢအဒိၣ်ဒဲးန့ၣ် ကၠီဖံကလ့ဒီး ဘူးကပှဲၤထးဝါဒၢဒီးဃၢတုၤကလး ကၠီပံာ်ညီကလး, ဘျီဒီးယဟဲက့ၤ, ဟဲက့ၤဘျီဒီးအဝဲသ့ၣ်ခံဂၤဘျီဒီး ယမ့ၢ်ဝံထီၣ်ကွဲ, ဝံထီၣ်ကွဲဘျီဒီးဟဲက့ၤန့ၣ်, ဟဲက့ၤဘျီဒီးက့ၤဟဲက့ၤဃီၤဃဲဃဲဃဲ, အိၣ်လၢပလါဝါန့ၣ် ပကိးလၢပလါဝါန့ၣ် 16 ပလါ 16 ကိးန့ၣ် တစှၤဘၣ်ဝံလီၤလၢဝံ, အန့ၣ်ဘျီဒီး ဟဲက့ၤဘျီဒီးမုၢ်ဆ့ၣ်လီၤ, မုၢ်ဆ့ၣ်ဘျီဒီးအမိၢ် အပၢ်, အပၢ်ဟဲလၢယအိၣ်တဲ, တၢ်ကိးယၤလၢဒိၣ်ဒိၣ်တဲဒိၣ်တဲ, ဖိဒိၣ်ဂၤဒ်တဲ, မၤတပ့ၢ်ဘၣ်တဲ, ညၣ်ဂၢၢ်လိၤကိၢ်ဟီၣ်တမှံ, တဲတမှံကလီၤဒိၣ်ပလံၤကွၢ်ပထါတဲ, ဖုသံပျီၢ်သံရၣ်တဲ, ဒီးယတဲအီၤဒီးမ့ၢ်ကန့ၣ်ဒီး လၢနတၢ်စူၢ်တၢ်နာ်ဒၣ်ဝဲဒီးနလဲၤကၤမး ဒီးတဲဝဲနလဲၤမၤကွဲဟါနမၤဒီးတဘျုးတၢ်ယါကနါဒီး တဲမ့ၢ်မၤနဖိဒိၣ်လဲၤယါလီၤ ယတဲအီၤဒီးယါလၢသုတၢ်စူၢ်တၢ်နာ်, ဝဲဒၣ်ပတဲလၢပတပျံၤဒီးပတပျံၤဘၣ် ပတပာ်လၢတၢ်နီတမံၤမး ပမၤကွဲပမၤဒံးပကျိာ်လီၤ, ဒီးလဲၤစူၢ်လဲၤကၤဟၢ, အန့ၣ်ဘျီဒီး အဝဲလဲၤကၤဝဲန့ၣ် လဲၤကၤဝဲဘျီဒီး တဲဝဲတၢ်ဘၣ်လဲၤပာ်သံလၢဆီဖါဂီၤတဘ့ၣ် တဲဝဲ, မၤလံအီၤမ့ၢ်န့ၣ်ဘျီဒီး, ဒီးတဲဝဲဒၣ်လၢတၢ်ဘၣ်လဲၤလၢဆီဖါဂီၤန့ၣ် မ့ၢ်လံ ဟဲလဲၤဃုဆီဖါဂီၤ, ဒီးတဲဝဲဒၣ်ယဘၣ်လဲၤက့ၤ ယဘၣ်လဲၤကၤန့ၣ်, ဒီးယမ့ၢ်တလဲၤဃီဒၣ်တဲပှၤခဲဂုာ်ပှၤလဲၤ, ဝဲတဘူၣ်ဒိၣ်ဒိၣ်ဂၤဘၣ်, ဒီးမၤတဘၣ်ဘၣ် ဒီးလဲၤဒီးလဲၤလီၤ ဒီးခရံာ်ဖိဧါဒီးမိၢ်လုၢ်ပၢ်လၢ်နာ်က့ဒီး သုလဲၤသုလဲၤဒ်သုကျိာ်, ဒီးယလဲၤစၢၤလီၤသုမီၤယဲ ယတထုကဖၣ်တသုးကမဲ ယတမၤတၢ်နီတမံၤနီတလိၤ, သုဟဲက့ၤ ဟဲက့ၤယသုမ့ၢ်ဘျီဒီး, သုလဲၤလဲၤတၢ်ဒ်န့ၣ်ဒီး သုမၤဒၣ်ဝဲသုကျိာ်သုကျါ သုအီၤဒ်သုကျိာ်သုကျါ ယဲယတမၤမၤယတအီၣ်အီၣ်ဘၣ်မး ဒ်န့ၣ်က ဘျီဒီးမၤဘၣ်, ဒီးလဲၤ, မ့တမ့ၢ်ဃီလၢန့ၣ်ဂၤဒ်တၢ်, တဲဝဲအံၣ်ဆါဖဲန့ၣ်, ဆိးက့ဖဲန့ၣ် ဒူၣ်ပလံၤဖဲန့ၣ် ကွၢ်မထါဖဲန့ၣ်, ဝ့ၢ်လိၤကိၢ်ဖဲန့ၣ် ညၣ်ဂၢၢ်ဖဲန့ၣ်ဒီး တၢ်န့ၣ်တၢ်မ့ၢ်အါနီၤ, တၢ်န့ၣ်ကဲထီၣ်ဝဲ ယဟးမၤနးအံၤဒၣ်ပှၤညီတကလုာ်ဃီ, ယဲဃီဒီး, ယတနာ်တၢ်နီတမံၤဘၣ်ဒီး ပှၤလၢအပိာ်ယခံကျါဒီးတူၢ်ဘၣ်က့ၤဒီး ယမ့ၢ်ဆိကမိၣ်ဆိကမိၣ်ယဲန့ၣ် ယဃုန့ၣ်ဒၣ်ပညီ အတၢ်တူၢ်ဘၣ်ဒ်န့ၣ်တကလုာ်ဃီ ဒီးအတၢ်တူၢ်ဘၣ်န့ၣ် တကဲအီၤ တၢ်ကီတၢ်ခဲဒိၣ်ဒိၣ်မုၢ်မုၢ်ဧါ အမ့ၢ်ကဲဝဲတၢ်မၤကွၢ်ပှၤလီၤမး ပမၤကွၢ်တၢ်ဒီး ပသ့ၣ်ညါဘၣ်က့ၤတၢ်အသၢလီၤမး ဒ်န့ၣ်က ဒီးအဝဲန့ၣ်ဘျီဒီး လဲၤတၢ်လၢဆီဖါဂီၤတဘ့ၣ်ဝံၤဘျီဒီး ဒီးသံဒီးမ့ၢ်န့ၣ် မိၢ်, သံမံ ယ့ၤတိၢ်မး, သံမံယ့ၤတိၢ် သံမိၢ်ယ့ၤတိၢ်ဒီး ဟဲက့ၤဘီဒီး မုၢ်နၤခီဘျီဒီး အဝဲမံန့ၢ်အိၣ်မုာ်ဝဲန့ၣ် ဒီးအိၣ်ဆူၣ်အိၣ်ချ့ဒီးဂ့ၤဖဲန့ၣ်, မ့ၢ်ဘၣ်ဃးကလီချၢတထူၣ် ပှၤဖးန့ၣ် မ့ၢ်လဲၤမ့ၢ်ကွၢ်ကၠိၣ်ထီၣ်ဘၣ်လီၤ, သးမ့ၢ်ကွၢ်ကၠိၣ်ဘၣ်လီၤန့ၣ် မၤသးဒ်သိးဂၤ သးပျံၤက့ၤလီၤတၢ်, ဒီးနာ်က့ယံာ်ထီၣ်ယံာ်ထီၣ်ဘီဒီးတဘၣ်တၢ်နီတမံၤဘၣ်. ဒီးလၢ တၢ်ဒ်န့ၣ်အဃိန့ၣ် အဝဲန့ၣ်ဘီဒုးချၢထူၣ်န့ၣ် တနာ်အဒ့ဂ့ၤလၢ်ဂ့ၤ သးဂ့ၤဖျိဂ့ၤမးလီၤနီၤ. အန့ၣ်ဘျီဒုးအဝဲတၢ်ပမၤတၢ်န့ၣ် ဘၣ်ဖဲပတဲလါအ့ဖြ့ၣ်ပူၤနီၤ, ပမၤအကွဲးန့ၣ်ဘၣ်လါအ့ဖြ့ၣ်လီၤ. ဖဲလါမ့ၤ ဒီးလါယူၤ အဘၢၣ်စၢၤဖဲန့ၣ်န့ၣ် ကလံၤဟဲတထံၣ်န့ၣ် ချၢၣ်ဃိန့ၣ် အတပှၢ်ဝံၤတပှၢ်ကၠွန့ၣ် အဒ့အိၣ်တီၢ်ဂ့ၤ, ကသးပ့ၤနီၣ်ဝဲ, ဝံၤအလီၢ်ခံန့ၣ်မ့ၢ်အဒ့အိၣ်တီၢ်တဒ့မ့ၢ်ခံဒ့လီၤ. အန့ၣ်ဘျီဒုးတၢ်လၢချၢၣ်န့ၣ် အဝဲအိၣ်ဒီးအကိးကစၢ်န့ၣ်သ့ၣ်တဖၣ်န့ၣ် မ့ၢ်တုၤလၢအဝဲအဒ့တပှၢ်ဘျီန့ၣ် ပှၤလၢပှၤသူၣ်က့သးပှၢ်ဃဲၤကပှၤန့ၣ် အဝဲအကိးအကစၢ် လၢအအိၣ်ဝဲလၢအလိၤန့ၣ် တဲဝဲ ဟးဝံၤလံ, တအိၣ်လၢၤဘၣ်. ခီပညီလၢပလဲၤမၤ ဟးဂီၤ ပလဲၤဒိၣ်ကၠိန့ၢ်အီၤခိၣ်န့ၣ်, မ့မ့ၢ်ပှၤကညီန့ၣ် အခီပညီပကလဲၤထီၣ်ဘၣ်လၢအဟံၣ်ခိၣ် လၢအတဒီကၠိ လၢအဃိာ်ခိၣ်န့ၣ်ဒီး ကဲဝဲ အဝဲအသူအသ့ၣ်န့ၣ်ဒီး တအိၣ်လၢၤဘၣ်မး အဃိန့ၣ်ဒီး အဝဲပျီဝဲလီၤ. အန့ၣ်ဘျီချၢၣ်တထူၣ်န့ၣ်ဒုး ကးဝံၤညီတပၤ အဒ့တပှၢ်န့ၣ်တဝးအဘျဲၣ်လၢအအိၣ်တ့ၢ်ကလၢစှၤလီၤ. ဒီးဘျီဒုးမ့ၢ် ပတုၤလၢခဲအံၤဘျီဒုးမ့ၢ် ချၢၣ်တခိၣ်န့ၣ်မ့ၢ် အသံလံဧါတသံဒံးဧါအီၤဒုးဒီး ယတနီၢ်ကၢ်လၢပှၤညီနီတဂၤဘၣ်, တကျိၤတကျဲလၢၤဂီၢ်ဒီးယၤဘၣ်, ချၢၣ်တထူၣ်န့ၣ်. အန့ၣ်ဘျီဒုး ယဟဲက့ၤဘျီဒုး အန့ၣ်ဘျီဒုး လၢတၢ်ကၠိၤလီၤမ့ၢ်ဘျီ ယလဲၤဟး ဘၣ်လၢပလဲၤခဲကဟီၣ်လာ် ဖဲပှၤတဲဝဲသုးဒ့အတၢ်လိၣ်သုးအတၢ်လီၢ်န့ၣ် တၢ်လိၣ်သ့ၣ်လၣ်အူဧါ တၢ်မနုၤဧါန့ၣ် ကဟီၣ်လာ်န့ၣ်မး, ဘျီဒုးပလဲၤခဲကဟီၣ်လာ်ဖဲန့ၣ်, ဘျီဒုးယမံမုၢ်နၤခီ, ယမံမုၢ်နၤခီဘျီ ယမံမီၢ် တဲဝဲဒၣ် သးဒၢးတဖျၢၣ်ဒုးတဲတၢ်ခိၣ်လီၤဖျိအံၤမး, ပှၤတခါန့ၣ်တဲဝဲ ပှၤတဒူၣ်တဲဝဲ, ပှၤတဒူၣ်န့ၣ်ဒိၣ်တၢ်သူမူသူကွံနၢ်နၣ်ရံၣ်နၣ်ရံၣ်လီၤ, ကူတဂ့ၤကၤတဝါကဲဆိဘၣ်, တဲဝဲသးဒၢးတဖျၢၣ်ဒီးအတၢ် အခိၣ်ထူၣ်ဖျိမး, အခိၣ်ထူၣ်ဖျိအတဒီကၠိလီၤပှီၢ်မး, အတဒိၣ်ဘိ အတဒိၣ်ပိာ်ဖးဒိၣ်ဝဲန့ၣ် အတၢ်ပိာ်ဆံးဝံၤ, ဘျီဒုး မူခိၣ်စူၤဘျီဒုးတဲ သးအိၣ်တသ့လၢၤဘၣ်, ဘျီဒုးအဟဲက့ၤတ့ထီၣ် သးက့ၤတ့ထီၣ်က့ၤ ဒၢးလၢတၢ်ဖီခိၣ်တဖျၢၣ်န့ၣ်တဲဝဲ, သးက့ၤတ့ထီၣ်ဒၢးလၢတၢ်ဖီခိၣ်တဖျၢၣ်ဒီးမ့ၢ် ပှၤကညီန့ၣ် တဲဝဲ ပှၤကညီဘၣ် တဲ သးဆၢမုၢ်လၢ်ဃီလၢသးကအိၣ်ဘၣ်က့ၤ မုာ်မုာ်ခုၣ်ခုၣ်, တၢ်သု သးတၢ်သုတလီၤပှီၢ်လၢၤကီတဂ့ၤ ခိၣ်သုတလီၤသွီလၢၤတဂ့ၤအီၤ, သးအိၣ်ဒီးသးမၤအိၣ်ဒီးအံၤဒီးဃီဒီးဒံၣ်ဒီးဖိဒံးဒီးသးဒံၣ်ကၢ်ဖိပြံဒီးတဲဝဲ, သးမ့ၢ်ဘၣ်ပျီဟံၣ်ပျီဃီတ့ဒၢးတ့လီၤလၢ တၢ်စူၢ်တၢ်ကၠီၣ်ဒံးဒီးတၢ်နးဃီလီၤတဲဝဲ, အယဆိကမိၣ်လၢအကျိၤအကျဲဒ်အပျံၤယၤဖးဒိၣ်တၢ်န့ၣ်, တၢ်ယအိၣ်လၢကိးဖျါကျိလၢ အန့ၣ်ဒ့ၣ်မုၢ်ကွံ အန့ၣ်နီၢ်လီၤတဲာ်ပှၤ ယတမံမၤနီတမံၤ ယလဲၤမံလၢဖဲအဘူးဖဲ သုးတၢ်လီၢ်ဖဲအဘူးဒီးချၢၣ်ဖးဒိၣ်န့ၣ်မး အဒုးမံမီၢ်က့ၤယၤ, ဒီးမံၤကဲဃဲလီၤ အဝဲလၢ ချၢၣ်ဖးဒိၣ်တခိၣ်န့ၣ် ဝံၤလၢနဟဲထီၣ်လၢလၢၢ်ဘၣ်လူၤပှၤန့ၣ် နကလဲၤဆူ သုးဒ့ဖဲန့ၣ်န့ၣ်, အဝဲလၢစုဆွဲတပၤန့ၣ် စုစံာ်တပၤန့ၣ် ချၢၣ်ဖးဒိၣ်တဂၤဖဲန့ၣ်တထူၣ်, အန့ၣ်ဘျီန့ၣ် ဟဲက့ၤထီၣ်ဝဲဖဲန့ၣ်, ဒီးယဆိကမိၣ်ချၢၣ်န့ၣ်တထူၣ်ဒုဒီးအဝဲ အန့ၣ်ခိၣ်ဒုအိၣ်ကဟုကညီၤက့ၤလီၤ, ဒီးသ့ၣ်ဒိၣ်ဝးထီၣ်န့ၣ်အိၣ် မ့မ့ၢ်လၢနတဲယမၤတပှၢ်ဝံၤအခိၣ်ဒု, အန့ၣ်ခိၣ်ဒုသ့ၣ်ဒိၣ်လၢအဃၢၤန့ၣ်ဒီးအိၣ် စှၤတကဲး, အဝဲကဲဝဲ အခိၣ်အဃၢၤန့ၣ်ပျီဒိၣ်တကဲးမး, မ့ၢ်လၢထးခီအိၣ်ဒုကဟုကညီၤဒိၣ်, ယဆိကမိၣ် လၢသူၣ်ခီၣ်ဒ့ကိးဒုန့ၣ်ဒု ကဘၣ်မ့ၢ်ဝဲတၢ်တဒူၣ်တထၢန့ၣ် အဟံၣ်ခိၣ်ဃီခိၣ် ဒ်သိးဟံၣ်တဖျၢၣ်ပူၤန့ၣ် အခီပညီကမ့ၢ်ဝဲပၢ်တဂၤန့ၣ် ကမ့ၢ်တမ့ၢ်မိၢ်တဂၤန့ၣ်, လၢယကလဲၤထီၣ်ပျၢ်သ့ၣ်န့ၣ်ဒီး အခီပညီဝဲ ပကတဲလၢပနၢ်ပၢၢ်အညီန့ၣ်ဒီး အခီပညီတအဲၣ်ဝဲဘၣ် ဒီးတတူၢ်လိာ်ဝဲဘၣ်န့ၣ်, အခီပညီဒီး ကဟဲမၤဆူးမၤဆါ ကမၤဘူးမၤတံၢ်ဒီးပှၤဒီးမၤတဘူးကီးဘၣ်ဒီး အဝဲ ကိးကၠိကိးကွၢ်လၢ တၢ်ခိၣ်တၢ်ဃၢၤတန့ၣ်ကမး, ဒီးပမ့ၢ်ထံၣ်ပမ့ၢ်သ့ၣ်ညါမ့ၢ် မ့ၢ်ထံၣ်နၤမ့ၢ်ပၢၢ်နီၤ, ပမ့ၢ်လဲၤသွံၣ်နီၤ ပသးလၢဝံလၢမီၢ်ဒီး ယဆိကမိၣ်ပတဲအီၤဒီးကသ့နီၤ ပကထံၣ်အီၤလၢပတဂၤကျိၤကျါဒၣ်ဝဲဒီး ယဆိကမိၣ် အတၢ် အတအဲၣ်ဝဲဘၣ် တတူၢ်လိာ်ဝဲဘၣ်န့ၣ် ဆိကမိၣ်ဒီး အကတဲညီဝဲ, တၢ်ဝဲဃီဒၣ် ပနူတပံၤမနၤတပီၤဒီး ပတသ့ၣ်ညါပတထံၣ်တၢ်နီတမံၤ, လၢယတၢ်ဆိကမိၣ်အံၤလီၤမး. အုဖဲန့ၣ်ဝံၤဒုဒီး အဝဲတၢ်လီၤဆီန့ၣ်ဒီး မၤအသးတကတီၢ်တကတီၢ်ဖဲန့ၣ်လီၤ. ဒီး န့ၣ်ခံခါလံနီၤ. တၢ်သၢခါတခါန့ၣ် ယကတဲသ့ၣ်နီၣ်ထီၣ်က့ၤဂၤ, ယတဲဃုာ်န့ၣ်တဘျီဃီလီၤ. လၢယတဲယအိၣ်ဖဲ ယဟဲက့ၤလီၤဂာ်ဖဲကိၣ်ဖျၢၣ်လိာ်ကျိ ဖဲ အန့ၣ် ပှၤကိးလၢ အဝဲထံတဘျုးထၣ်န့ၣ်, ပှၤကိးထံတဘျုးထၣ်န့ၣ် အဝဲချၢၣ်ဖးဒိၣ်လၢကၠီကိကၠီဃာ်န့ၣ် လၢပျၢၤလၢမုၢ်ကိၣ်န့ၣ် နကွၢ်အိၣ်ဒီးတၢ်ဂီၤတၢ်ဖီၣ် နဲမုၢ်ဆါခီမုၢ်ဟါလီၤန့ၣ်, အဂၤဒ်သိးပှၤဖြဲးဝဲ ထးဝါန့ၣ် သီဒရၣ်ဒရၣ်ဒရၣ်န့ၣ်, အန့ၣ်ဘျီဒုလၢတၢ်ဖီခိၣ်ထီဖဲန့ၣ်န့ၣ် အဝဲချၢၣ်အိၣ်တထူၣ်, ချၢၣ်ဖးဒိၣ်ချၢၣ်တထူၣ်န့ၣ် ကလဲၤထီၣ်ခိးတၢ်လၢအဒ့ခိၣ်ဒ့ခိၣ်န့ၣ်ပၢၤ အသ့ကဘၣ် သၢပျၢ်န့ၣ်, ကလဲၤဆ့ၣ်နီၤဒီးမၤသးဒ်သိးယမဲာ်ခံသူဝဲ ဂၤဒ်သိးယီၤယုၢ်ယီၤယုၢ်ဂၤ ယခိၣ်သးန့ၣ်ဃၢန့ၣ်ယခံ, ဂၤဒ်သိးယသးလီၤတဲာ်ယသးကွံ ယကမၤထံသး, ဒီးယလဲၤကွဲဒီးယဖိလၢအဝဲကိးပိာ်မုၣ် ယမ့ၢ်ခိးချၢခီၣ်ထံးဆိ ယခါထိၣ်မ့ၢ်လီၤတဲာ်ခါဒံးဘီမ့ၢ်လီၤတဲာ်ထၢဝဲမး, အန့ၣ်ဘျီဒုယလဲၤ လဲၤဘျီဒုတခါ တၢ်တခီန့ၣ်ဂၤ ယခါတၢ်န့ၣ်နီတမံၤ လံာ်ဘီဟဲဒီးယခါတချုး, တၢ်မနုၤဟဲဒီးယခါတချုးဘျီ ယအိၣ်န့ၣ်ဒီးဂၤဒ်ယမ့ၢ်မူ, ယဖိအအိၣ်လၢတၢ်ခါလၢ်, မ်ကိးဂၤတၢ်သီၣ်သ့ဘြၤဒၢၣ်, ဝံၤဒီးဂၤနီၣ်ဟူန့ၣ် ယတဲ ယဖိယတဲဖိမုၣ်န့ၣ်ကွၢ်တၢ်မနုၤ, တဲတသးတထံၣ်မီၢ်တၢ်နီတမံၤန့ၣ်တဲဝဲ, ဒီးတၢ်လီၤဖဲဒီးဂၤဒ်ဟီၣ်ခိၣ်ဟူးဘၣ်သး, တၢ်ကမိၣ်ကဖ့ခးဘၣ်သးဒီး သးတထံၣ်တၢ်လီၢ်တၢ်ကျဲနီတပူၤ မ့ၢ်န့ၣ်ဘျီဒု တၢ်တကျိၤတၢ်တကျါလၢၤဘၣ်သး, အန့ၣ်ဘျီဒု ယဟဲက့ၤ, ဟဲက့ၤဘျီဒု တၢ်န့ၣ်အတဂဲၤဒံးလၢယဖိအကိညါဒၣ်ဒီးလၢတၢ်ခါဒီးအလိၤလီၤလၢအပၢ်လီၤ, အန့ၣ်ဘျီဒုဟဲက့ၤ, ဟဲက့ၤဘျီဒုဖဲမံမုၢ်နၤခီမံလီၤန့ၣ် မဲာ်မ့ၢ်သးလီၤယူၤယါန့ၣ် ပှၤယုၤဖဲ ပှၤနာ်သးလီၤသးလီၤကဒၢယါန့ၣ် နၤအံၤတလီၤကဒၢဒိၣ်ဒိၣ်ဘၣ်, ဖဲပှၤယုၤဖဲပှၤမဲာ်မ့ၢ်သးလီၤယူၤတၢ် အ့ အ့ ဝဲကီလါသူခါဒု အ့ အ့ သူနၣ်ရံၣ်ရံၣ်မတံရံၣ်မတဲာ် အ့ ပှၤတံၢ်တစုလိၤဃံခီၣ်လိၤဃံ အ့ အ့ ဒီးဆါပာ်တံၢ်တၢ်ဒုဒီး ဝဲယမၤတကဲလၢၤဘၣ် မ့ၢ်ဒ်န့ၣ်ဘျီဒု ယဂဲၤပှဲၤပျုၤဘျီဒု ဝဲ ဘျီဒု ယမၤကိး တဲဝဲဒၣ်နမံနသူၣ်ဂ့ၤမီၢ်န့ၣ် နကိးဖုကိးမတီၤဘၣ်မနီၤ တတဘၣ်နီတမံၤ, ဘျီဒုယဆိကမိၣ်ဒီးလီၤ မ့ၢ်အဝဲဒ်န့ၣ် ချၢၣ်တထူၣ်န့ၣ် မၤတၢ်လံ မ့ၢ်န့ၣ်ဂၤဒ် ဘျီဒုဒ်ဒီး မဲာ်မ့ၢ်သးလီၤယူၤ တပလ့လံယၤလံ အန့ၣ်ဘျီဒုကလးဘျီဒု ယတပျံၤပာ်သံဘျီဒု တၢ်ဖဲကိၣ်ဖျၢၣ်ကျိန့ၣ် အကဲဝဲ ဒ်မၤသးဒ်သိးတိၢ်အိၣ်တဘိ ဝဲပလဲၤအီၤပပိာ်လၢသ့ၣ်ဖူလီၤ နီၢ်ကီၢ်လၢတၢ်မံအပူၤဃီန့ၣ် အဝဲတိၢ်အိၣ်ဒံးတဘိ တိၢ်နီၢ်ကီၢ်တဘိ ပှၤလိၣ်ဝဲသ့ၣ်တဘိလီၤ ဘျီဒုပှၤမၤဒီးအစုပုၢ်မး ဘျီဒု အဝဲ ကဒွးလၢယကမၤနၢၤဝံၤလၢအဖိ ဘျီဒုအမိၢ်ဒီးအပၢ်တခါန့ၣ်ဒုဒီး ယစိာ်အဖိ မ့ၢ်ချုးဘျီဒုဒီး ခဲကကွၢ်လၢယကမၤန့ၣ် ဘျီဒုအကလးဖိဂၤယဖီၣ်အစုချုး အဖိသၣ်ဂၤယဖီၣ်အစုချုးဘျီဒု ယမိၢ်ဘျီ ယစံၣ်ဃီတိၢ် ယစံၣ်ဃီတိၢ်ဖဲ ဖဲတိၢ်ဖးဖီန့ၣ် ဘျီဒုယစဲၤလီၤအဖိဂၤန့ၣ် ယဟံးဃာ်လၢစု ယစဲၤလီၤတီတီတိၢ်ဖးဖီန့ၣ် ဘျီဒုအဝဲတဲဝဲ ဘျီဒုအမိၢ်ဒီးပၢ်ဒီးမူတကိးဒီဒွဲၣ် ကီလါသူလဲလဲသူနၣ်ရံၣ်ပြါလၢလၢကျါမဲာ်ဝါခိၣ်န့ၣ် ဘျီဒုကိးယၤတဲဝဲမၤဒ်န့ၣ်တဂ့ၤ မၤဒ်န့ၣ် နမ့ၢ်မၤဒ်ယၤ နမ့ၢ်အ့ၣ်ဒ်ယၤ နမ့ၢ်လိၣ်ဒ်ယၤဒ်န့ၣ် ယကတ့ၢ်လီၤဝံၤ တၢ်ဖိသၣ်တဂၤအံၤလၢထံကျိကလီၤအုးသံဒၣ်ဝဲလီၤ. အ့ တကူၣ်သ့ၣ်ဘျီဒု ဃ့ဝံသးစူၤသံယၤတဲမၤတဂ့ၤ မၤတဂ့ၤတဲ ဒီးတၢ်လၢနီၢ်ခိနီၢ်ခါတဲလိာ်ကျိာ်တဘၣ်ဒီး လၢဝံလၢကလၤတဲလိာ်ကျိာ်ဘၣ် တဲပှၤကညီကျိာ်ဒ်သိးသိးလီၤ. ဘျီဒုယတဲအီၤနီၢ်ကီၢ်ဧါ တဲဝဲနီၢ်ကီၢ်လီၤ နမၤသံသးဖိတဂၤအံၤတဂ့ၤ တဲဝဲထိၣ်လီၤစုအီၤတဂ့ၤ နမ့ၢ်မၤန့ၣ်ဒီး သးနာ်ကီးလီၤတဲဝဲ. ယတဲအီၤဒီးနကမၤဒ်ယၤဒ်အံၤဧါ နကတီၢ်နကအ့ၣ်ဒ်ယစုလိၤဃံ ခီၣ်အ့ၣ်ခီၣ်လိၤဃံ နကမၤဆူးမၤဆါဒီး တဲဝဲတၢ်တမၤလၢၤဘၣ်. ယတဲနမ့ၢ်တမၤန့ၣ်ဂ့ၤလံ. ဖဲန့ၣ်ဘျီန့ၣ် အဝဲန့ၣ်ဘျီဒီး ယပျဲဃီန့ၢ်ဂၤအဖိတဂၤန့ၣ်, ယပျဲဃီန့ၢ်ဂၤအဖိတဂၤဘျီဒီး ယကွၢ်ဆွဲခံကညီပှီၤပှီၤကျ့ၤက့ၤအလီၢ်ခံတဘျီတဘျီ, အနီၢ်ကီၢ်ဒီးအကပျံၤယၤဖးဒိၣ်လီၤ. အနီၢ်ကီၢ်ဒီးတၢ်မိၣ်မၤသးဒီး ကမၤနီၢ်ကီၢ်ဝဲဒ် ကမၤဆါနီၢ်ကီၢ်ယၤဃးဃ့လီၤ. အတၢ်န့ၣ်မ့ၢ်မနီၤလၢပအိၣ်လၢမိၢ်လုၢ်ပၢ်လၢ်ဒီး ကလဲၤဂၤလံ အဆီဖါဂီၤတဘ့ၣ်ဧါ တၢ်မနုၤတခါခါဒီးအလဲၤလီၤတံၢ်လံ. တၢ်မ့ၢ်ပအိၣ်လၢ ခရံာ်ဖိဒီး ပတနာ်ဘၣ်န့ၣ်ဒီး အဝဲမၤယၤဒ်န့ၣ်မး. အန့ၣ်န့ၣ်တၢ်လၢ ခဲလၢာ်ခဲဆ့န့ၣ်ဒီး ယအဲၣ်ဒိးတဲက့ၤနီၤတၢ်န့ၣ်န့ၣ် ပ တၢ်လၢသ့ၣ်ကစၢ် ဝၣ်ကစၢ် ကုၢ်ကစၢ် ပှၤကစၢ် တၢ်ဒ်န့ၣ်သ့ၣ်တဖၣ်န့ၣ် အအိၣ်, အတအိၣ်န့ၣ်တသ့ဘၣ် အအိၣ်, အဃိန့ၣ်နာ်က့ဒီး တဂၤတကးလၢတခါခါလၢတၢ်စူၢ်တၢ်နာ်ဒၣ်ဝဲဒီး အဝဲလဲၤဒၣ်ဝဲလၢအကျဲ နလဲၤဒၣ်န့ၣ်လၢနကျဲ, ပမ့ၢ်တမၤဆူးမၤဆါ ပမ့ၢ်တလဲၤ ထီဒုၣ်ထီဒါ တၢ်မ့ၢ်တအိၣ်နီတမံၤဘၣ်န့ၣ် အတမၤပှၤတၢ်နီတမံၤဘၣ် အအိၣ်ဒၣ်ဝဲအကျိၤအကျဲလီၤ. အဃိန့ၣ် တၢ်လၢဖဲယတဲကၠီဃာ်လၢညါန့ၣ် အဝဲလၢပျၢၤလၢမူကိၣ်န့ၣ် အဝဲသီခါတ့ထီၣ်ဖၠၣ်ဖးဒိၣ်ဝဲ ပှၤကိးဝဲထံဘျုးထါန့ၣ် ထံဘျုးကျိန့ၣ် အန့ၣ် အဝဲတုၤလၢဟးဝဲလၢ ပယီၤဟဲလၢပံၤဆူၣ်ယဲၢ်ကၠိခါဘျီဒီးလီၤပှီၢ်ဝဲန့ၣ် နာ်က့ဒီးန့ၣ် အဝဲန့ၣ် ဖဲကၠီဖၠၣ်ကၠီဃာ်ဖဲန့ၣ်န့ၣ် အဝဲအိၣ်ဒီးတၢ်ကဲဒီးတၢ်သွၣ်ခိၣ်န့ၣ်မး တၢ်သွၣ်ခိၣ်အဃိန့ၣ် မ့ၢ်တၢ်လီၤပျံၤလီၤဖုးလီၤ. အန့ၣ်န့ၣ် တၢ်ဂီၤဖိသ့ၣ်တဖၣ်န့ၣ် အိၣ်တ့ၢ်အါမးလီၤ. အဃိန့ၣ်ဒီးတၢ်လၢ အဝဲ သီခါအဖၠၣ်န့ၣ် အဝဲ တုၤလၢတဲဝဲသီခါကစၢ်မ့ၢ်ဟးထီၣ်န့ၣ် အဝဲအတၢ်ဂီၤဖိသ့ၣ်တဖၣ်န့ၣ်ဒီး ကဲထီၣ်က့ၤဝဲတဲပြဲၣ် ကဲထီၣ်တၢ်ဝံတၢ်ကလၤ ကဲထီၣ်က့ၤဝဲတၢ်ဒ်န့ၣ်သ့လီၤ. ခီဖျိလၢအဝဲ တၢ်ပၢဆှၢတၢ် control က့ၤအီၤတအိၣ်လၢၤဘၣ်န့ၣ်ဒီး အအိၣ်ကဒါဝဲလၢအကျိၤအကျဲလီၤ. အဃိန့ၣ်ဒီးနီၢ်ကီၢ်လီၤ. နာ်က့ယဲဒ် ယတနာ်ဒံးအဂၤဘၣ် ယနာ်လၢအနီၢ်ကီၢ်လီၤ. တၢ်သ့ၣ်တဖၣ်န့ၣ် အိၣ်နီၢ်ကီၢ် မၤအသးနီၢ်ကီၢ် ယလဲၤခီဖျိနီၢ်ကီၢ်လီၤ. အဃိန့ၣ်န့ၣ် ယနာ်လၢအအိၣ် နာ်က့တခါန့ၣ် ယနာ်လၢ အတမၤဆူးမၤဆါယၤဘၣ်. ယမ့ၢ်တမၤန့ၣ် ယမ့ၢ်လဲၤဒ်ယကျိၤ ယအိၣ်ဒ်ယကျိၤန့ၣ် အတမၤယၤတၢ်နီတမံၤဘၣ်. မ့ၢ်နမ့ၢ်မၤဘၣ်အီၤဒီး နမ့ၢ်မၤတရီတပါဘၣ်ဒီး အမၤနၤ တဒိၣ်တဆံးဒီး မ့မ့ၢ်အဝဲလီၤဆီဒၣ်တၢ်လၢဒ်သိးမိၢ်လုၢ်ပၢ်လၢ်တၢ်စူၢ်တၢ်နာ်, မ့မ့ၢ်လၢခရံာ်ဖိနၤနၤယၤယၤဒီး တဆိကမိၣ်ဒီးတၢ်ကျါန့ၣ် အတဘၣ်ဃးပှၤဘၣ်. နာ်က့လၢပှၤတဲလၢတအိၣ်ဘၣ်ဃးဒီး ယတတူၢ်တူၢ်လိာ်ဘၣ်. အအိၣ်လၢအကျိၤအကျဲဒၣ်ဝဲန့ၣ် အအိၣ်လၢမိၢ်ပၢ်ဖံဖုအစိၤလၢပျၢၤန့ၣ် တၢ်စံၣ်စိၤတဲစိၤအဂ့ၢ်အကျိၤသ့ၣ်တဖၣ်န့ၣ် အိၣ်တၢ်လီၢ်ကိးပူၤလီၤ. အဃိန့ၣ်ဒီး လၢတကတီၢ်အံၤန့ၣ်ဒီး ကတဲ ယကးဒိၣ် ယတၢ်လဲၤခီဖျိန့ၣ် ကတဲဘၣ်စ့ၢ်ကီးပှဲၤအံၤလီၤ. ခီဖျိလၢပှၤဒိကနၣ်တၢ်ဖိတနီၤ ဖိလံၤအါဂၤတနီၤအဲၣ်ဒိးကနၣ်ဒံးဝဲနီၤ. အဃိန့ၣ်ဒီးတၢ်ဘျုးဒိၣ်မးလီၤ. မ်သုမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့သူၣ်ဖှံသးညီ ကိးဒံကိးဂၤန့ၣ်ဒီး မ့ၢ်ယတၢ်ဆၢဂ့ၤဆၢဝါလၢခံကတၢၢ်လီၤ, လၢခံကတၢၢ်လီၤ. မ်ယွၤဆိၣ်ဂ့ၤ ပှၤဒိကနၣ်တၢ်ဖိကိးဂၤတက့ၢ်. တၢ်ဘျုးဖးဒိၣ်.